နၤလၢအဂ့ၤ တမူတကိးသ့ၣ်တဖၣ်, တၢ်တခီညါအံၤ မၤတၢ်တၢ်မၤအါတစဲးဖိနၤနီၤ, တဲလီၤတၢ်ကစီၣ်တချုးဘၣ်, ဘၣ်ဆၣ်နာ်က့ဒီးတဟါညါအံၤ သ့ၣ်နီၣ်ဘၣ် တမူတကိးသ့ၣ်တဖၣ် အဲၣ်ဒိးဟဲတဲပၠးသုတၢ်တခါနီၤ, အဝဲ ဘၣ်ဃးဒီးတၢ်အဲၣ်တၢ်ကွံအဂ့ၢ်, တၢ်လၢတၢ်အဲၣ်တၢ်ကွံန့ၣ် အိၣ်လၢပှၤသူၣ်ကံၢ်သးလဲပူၤကိးနီၢ်ဂၤဒဲးလီၤနီၤ. ပှၤဖိသၣ်မ့ၢ်ဂ့ၤ တၢ်ဆၢကတီၢ်ခါအံၤ ပှၤတၢ်အဲၣ်တၢ်ကွံအိၣ်ချ့မးအံၤတဲနၤ, နီၤ လီၤဆီဒၣ်တၢ်ဖိဒံဖိသၣ်န့ၣ် ဝဲဒၣ်ပညါဘီၣ်လၢညါခါ 12 13 နံၣ်န့ၣ် ပကျၢၤတၢ်နီတမံၤဒံးဝဲလဲၣ် အါခါခါအံၤ မ့ၢ်တၢ်ဂ့ၤဧါ. အိၣ်ဒီးအတၢ်အဲၣ်တီမနုၤမတၤန့ၣ် မိၢ်မိၢ်နီၢ်နီၢ်ကနၤလံ လဲၤမၤဘူးကြီတၢ်တဂ့ၤတအဲၣ်ဝဲဒၣ်ဘၣ်. အဝဲန့ၣ် တၢ်လီၤတိၢ်လီၤဆီ အဆၢကတီၢ်ဖဲန့ၣ်ဒီး ခ့ခါခဲအံၤ, ခ့ခါခဲအံၤန့ၣ် ပှၤတၢ်အဲၣ်တီအိၣ်ချ့မး, အဃိသတးဒီးန့ၣ် ပမ့ၢ်ဘၣ်တဲန့ၣ် ကလဲၤဃီလဲၣ် တၢ်လၢပှၤပိာ်မုၣ်တနီၤန့ၣ် အိၣ်လၢလီၢ်မံခိၣ်နီၤ, မ့ၢ်နီၤဆိကမိၣ်တၢ်န့ၣ် အတၢ်အဲၣ်တီပိာ်ခွါန့ၣ် ကဘၣ်မ့ၢ်ပှၤကညီလၢ ကွၢ်လၢတဂၤဒီးတဂၤတၢ်ဘၣ်သးလီၤနီၤ. တနီၤနီၤန့ၣ် ကွၢ်ဂ့ၤဝဲဒၣ်လၢ ဒ်သိးဒီး Korea အ style, Korea မၤသးအမဲာ်သၣ်ဘူးဘူးဖိ အညၣ်ဝါဝါနီၤ ဃဲၤဃဲၤသးဝံၣ်တၢ်သ့, အခိၣ်သူဘီဘီ, အဝဲဒၣ်မံမီဝဲဒၣ်ကန့ၣ်န့ၣ် ဒီးတနီၤနီၤဃီန့ၣ်ဒီး ပကတဲကလဲၤဃီလဲၣ် တနီၤန့ၣ် လိၣ်ဘၣ်လၢပှၤကညီလၢအလိာ်ကွဲ, ပှၤလဲၤအဲၣ်ကွၢ်ထွဲလီၤကစၢ်သး, လဲၤဝဲနုာ်လၢ fitness မနုၤမတၤ လဲၤဂဲၤ ကျန်းမာရေး အိၣ်ဒီးအပလး အိၣ်ဒီးအဖံးအညၣ်ဘၣ်ဒုဘၣ်ဒ့နီၤ အိၣ်ဒီး six pack မနုၤမတၤသ့ၣ်တဖၣ်, တနီၤန့ၣ်ကန့ၣ် ဒီးတနီၤနီၤဒုးအိၣ်ဒံးက့ၤလၢ တဘၣ်နီတမံၤဘၣ် ဒ်လဲၣ်ဒ်လဲၣ်ဂ့ၤန့ၣ်သ့လီၤ. ဘၣ်ဆၣ်နာ်က့ဒီးန့ၣ် တၢ်လၢပှၤပိာ်မုၣ်န့ၣ် လိၣ်ဘၣ်ဝဲဒၣ်ဒိၣ်ကတၢၢ်န့ၣ် ပှၤပိာ်ခွါလၢ အခီပညီအဝဲဒၣ်မံ အဘံၣ်လီၤမဲာ်လီၤ အဝဲဆိကမိၣ်ဝဲဒၣ်မ့ၢ်နီၤ, တၢ်အဲၣ်တီန့ၣ် တဘၣ်မ့ၢ်ပှၤလၢအအီသံးဘၣ်, တအီသံးတအီဘံၣ်ဘၣ်, တအီညါဖီဘၣ်, တဘၣ်ဃးဒီးတၢ်မူၤတၢ်ဘှီးကလုာ်ကလုာ်န့ၣ် တမၤဘၣ် တအီၣ်တဘျုးဘၣ် တအီၣ်မီၤဘၣ်, အဝဲန့ၣ် အိၣ်လၢလီၢ်မံခိၣ်ဆိကမိၣ်ဝဲဒၣ်ကကန့ၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဘၣ်ဆၣ်သနာ်က့ဒီး လၢတၢ်နီၢ်ကီၢ်န့ၣ် ဟဲသီၣ်ထီၣ်လၢအဒၢးခီၣ်ထံးန့ၣ် ဝဲဒ့မုၣ် လီၤဘျးလီၤဘျဲ, အမ့ၢ်လံယၤ, နသ့ၣ်နီၣ်ဘၣ်ယၤမ့ၢ်ယၤ တဲဝဲဒၣ်. အဃိသတးဒီးအဝဲန့ၣ် တၢ်မုၢ်လၢ်နီၤ, ပှၤပိာ်မုၣ်အတၢ် အခီပညီအဘံၣ်လီၤမဲာ်ဒီးအဆိကမိၣ်ဝဲဒၣ်န့ၣ်, ဒီးတၢ်နီၢ်ကီၢ်လၢအထံၣ်ဝဲဒၣ်န့ၣ် အတလိၤလိာ်သးဘၣ်, တၢ်ခါန့ၣ်တၢ်လီၤဆီနၤ တၢ်ဖးလီၤဆီညါ, အဃိသတးဒီး တၢ်လၢပှၤပိာ်မုၣ်န့ၣ် ပမ့ၢ်ဘၣ်တဲန့ၣ် အသးမ့ၢ်အိၣ် 15 နံၣ်န့ၣ်လီၤ, အဝဲမၤသးဒ်သိးဒီး တၢ်လိာ်ကွဲအိၣ်တခါ ပကိးလၢ rugby, rugby အဖျၢၣ် အဝဲပထံၣ်ဘၣ်လၢပှၤဂဲၤဝဲဒၣ်နီၤ, တၢ်န့ၣ် ပှၤဂဲၤ rugby န့ၣ် အဝဲတခီန့ၣ် အိၣ် 15 ဂၤ ခံခီန့ၣ် အခီပညီအဂၤ 30 ဒီး ပှၤပိာ်မုၣ်န့ၣ် ဖဲနသးအိၣ် 15 နံၣ်ခါန့ၣ် နမၤသးဒ်သိးဒီး rugby အဖျၢၣ်လီၤနီၤ. အဃိသတးဒီး တခီ 15 ဂၤန့ၣ် ပှၤလူၤနၤတပှၢ်, ပှၤအဲၣ်ဖှိၣ်နၤဂ့ၤမး နလီၤအဲၣ်နလီၤကွံ, တၢ်တခါန့ၣ်မ့ၢ်နဘၣ်အၢၣ်လီၤ, 15 နံၣ်ခါန့ၣ် တၢ်နညါဘီၣ်ဒံးဒီး နဒိၣ်တၢ်ဂ့ၤမးနီၤ. မ့ၢ်တုၤလၢနအိၣ်နံၣ် 20 ဘျီန့ၣ် အဝဲန့ၣ်တမ့ၢ် rugby လၢၤဘၣ်, လီၤဂာ်က့ၤလၢ ဘောလုံး တခီ 11 ဂၤ, ခဲလၢာ်န့ၣ် 22 ဂၤမးနီၤ, 22 ဂၤ, လီၤမၢ်ကွံာ်ဖဲန့ၣ်န့ၣ် ဃိးဂၤညါနီၤ. ဖဲနသးအိၣ်နံၣ် 20 ခါန့ၣ် ဒ်သိးဒီး ဘောလုံး လီၤ, အါနၤထူယၤထူလူလီၤသးလဲၤလူလီၤ, ဂ့ၤဂ့ၤမးနီၤ, ဒိၣ်တၢ်ဂ့ၤလီၤမ့ၤလီၤထံ လီၤပအံ, တဲညီလၢၤဘၣ်နီၤ. အဝဲန့ၣ် 20 နသးအိၣ် 20 ခါန့ၣ် လီၤဂာ်ဒ်သိးလၢနကဲ ဘောလုံး သၣ်လီၤ, ပှၤလူၤဖှိၣ်နၤလဲၤလူလီၤ. မ့ၢ်တုၤလၢနအိၣ် 25 နံၣ်ဘျီန့ၣ် တပျၢ်န့ၣ် အဝဲလဲၤလီၤဂာ်က့ၤလၢ volleyball, volleyball, volleyball တခီဃုဂၤ, အဝဲန့ၣ်လီၤစှၤထီၣ်လံ, နၤပှီၢ်ယၤပှီၢ် နၤပှီၢ်ယၤပှီၢ်, အဝဲန့ၣ် 25 နံၣ်နီၤ, အခီပညီန့ၣ် ပှၤသဘီကးနၤန့ၣ် လီၤစှၤထီၣ်လံအီၤ, ဖဲန့ၣ်ခါန့ၣ် နလီၤဂာ်ဒ်သိးဒီး volleyball လီၤ. အိၣ်တ့ၢ်က့ၤတခီဃုဂၤလီၤ, ခဲလၢာ်န့ၣ် 12 ဂၤ, မ့ၢ်တုၤလၢနသးအိၣ် 30 ဘျီန့ၣ် ယကတဲနၤ, အဝဲန့ၣ်တမ့ၢ် volleyball လၢၤဘၣ်. ကဲထီၣ်က့ၤလၢ အဝဲကလီၤဝါကိးဝဲဒၣ်လၢ table tennis, ယိၤကိးဝဲဒၣ်လၢ ping pong, တခီတဂၤလီၤ. ဟဲဘူးထီၣ်တစဲးဖိ နၤတီၢ်ဖျိး ယၤတီၢ်ဖျိး နၤတီၢ်ဖျိး ယၤတီၢ်ဖျိး အိၣ် 30 လီၤ. ပှၤမၤသးပှၤတအဲၣ်ကနၣ်ဃုာ်ဝဲဒၣ်အါလၢၤဘၣ်နီၤ. ဟဲဃီၤလၢပှၤဒီးတီၢ် ဟဲဃီၤန့ၢ်ပှၤဒီးတီၢ်, တၢ်လၢ table tennis န့ၣ် ယကန့ၣ်မ့ၢ်နီၤ နၤတီၢ်ယၤတီၢ် ပှၤတဘၣ်သးနီတဂၤဘၣ်ရှံ. အဝဲန့ၣ် ဖဲနသးအိၣ်အနံၣ် 30 အခါ ဒ်သိးဒီးပှၤဂဲၤလိာ်ကွဲ table tennis, မ့ၢ်တုၤလၢနသးအိၣ် 40 အခါန့ၣ် တလိၣ်တဲလၢၤဘၣ်. 40 အခါန့ၣ် အဝဲန့ၣ် လီၤဂာ်ဒ်သိးဒီးပှၤဂဲၤ golf, golf လီၤ. အဝဲန့ၣ်အိၣ်တဂၤက့ၤလီၤ. ပှၤပာ်လီၤနၤလၢ အဝဲဒၣ် ပကတဲဒ်လဲၣ်, တၢ်လၢ golf အသၣ်န့ၣ် အိၣ်ဒီးအခီၣ် ပှၤကဆီၣ်လီၤအခီၣ်တဃာ်တခါမ့ၢ်နီၤ. ပှၤဆီၣ်လီၤတၢ်ဟီၣ်ခိၣ်ဖျၢၣ်ခိၣ်ဝံၤလီၤန့ၣ် ပှၤပာ်လီၤ golf သၣ်လၢ အဝဲတၢ်လီၢ်တခါန့ၣ် ဝံၤဘျီန့ၣ် ပှၤဟံးန့ၢ်ဝဲဒၣ်နီၣ်က့န့ၣ် ပှၤတီတပျုာ်နၤထံၣ်န့ၣ် ဖျီတဘူးခံဘူးကီးဘၣ်, ဒ်ယံာ်ဒီးဒ်ဂ့ၤလီၤ. တၢ်အဃိသတးဒီးန့ၣ် နသးမ့ၢ်အိၣ် 40 န့ၣ် ပှၤတီဖျိးကွံာ်နၤလၢကၠီလီၤ. အဃိသတးဒီးအဝဲအံၤန့ၣ်မ့ၢ် တၢ်အဲၣ်တၢ်ကွံအဂ့ၢ်အကျိၤ, မ့ၢ်နကဲ rugby ဧါ, မ့ၢ်နကဲ ဘောလုံး ဧါ, မ့တမ့ၢ်ဘၣ်ဃီ မ့ၢ်နကဲ အဝဲ volleyball နၤ, မ့တမ့ၢ်ဘၣ်ဃီနကဲ table tennis ဧါ, မ့တမ့ၢ်ဘၣ်ဃီန့ၣ် မ့ၢ်နကဲ golf အသၣ်ဃီဧါ, အဃိသတးဒီးတလိၣ်စံးဆၢယၤဘၣ်အီၤ. တဂၤဒီးတဂၤ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် ကသ့ၣ်ညါဝဲဒၣ်မ့ၢ်နီၤ, ကသ့ၣ်ညါလီၤကစၢ်သးလီၤလၢ ခါခါဒုးယသးအိၣ်ထဲန့ၣ်ထဲန့ၣ်ထဲန့ၣ်, မ့မ့ၢ်လၢအညါစၢ်အညါဘီၣ်တဆၢန့ၣ်ဒီး ပကတဲတ့ၢ်မးလၢ ကဒ်သိးဒီး rugby အသၣ်န့ၣ်သုန့ၣ်နီၤ, ပှၤဖိဒံပှၤသူၣ်စၢ်သးဘီၣ်လၢပိာ်ခွါသ့ၣ်တဖၣ်န့ၣ် ကွၢ်ဂ့ၤအိၣ်အါဒိၣ်မးလီၤ. အဃိသတးဒီးန့ၣ် တၢ်လၢတၢ်အဲၣ်တၢ်ကွံန့ၣ် ယတဲနၤ, တဘျီဘျီန့ၣ် ဒ်သိးဒီးယတဲလၢအတိာ်ခိၣ်န့ၣ်နီၤ, ပမံနီၤ ပဆိကမိၣ်ထီၣ်တၢ်ဃဲဃဲဃဲ, ဘၣ်ဆၣ်နာ်က့ဒီး တၢ်တခါန့ၣ်တၢ်လီၤဆီနီၤ, ဒ်သိးဒီးနဆိကမိၣ်အသိးန့ၣ် အတကဲထီၣ်သးဘၣ်, မ့ၢ်ဧါ, နလိၣ်ဘၣ်ပှၤကညီလၢ နလိၣ်ဘၣ်ပိာ်ခွါလၢအလီၤဂာ်ဒ်သိးဒီး Korea, နလိၣ်ဘၣ်ပှၤပိာ်ခွါလၢအဂဲၤလိာ်ကွဲအိၣ်ဒီး six pack မနုၤမတၤသ့ၣ်တဖၣ်, ကတၢၢ်ကတၢၢ်န့ၣ် နတန့ၢ်ဘၣ် Korea ဘၣ်န့ၣ်, နန့ၢ်ဘၣ်မ့ၢ် တဂၤလၢသ့ၣ်ညါဘၣ် ဃးသူဃးတၢၤ မိၤသံလီၤဘျးလီၤဘျဲ, နလိၣ်ဘၣ်လၢ six pack, ဒ်သိးတၢ်ဟုးဖၢဘ့ၣ်န့ၣ် အိၣ်ဒီးညၣ်တလိၣ်တလိၣ်န့ၣ် ကတၢၢ်ကတၢၢ်နန့ၢ်လၢ အဟုးဖၢ ဖးဒိၣ်လီၤကစူၤလီၤကစဲၤတဂၤ, တၢ်အဃိသတးဒီးန့ၣ် တဘျီဘျီန့ၣ် ပတၢ်မုၢ်လၢ်အသိးန့ၣ် တလၢထီၣ်ပှဲၤထီၣ်ဘၣ်, တလၢထီၣ်ပှဲၤထီၣ်ဘၣ်. တၢ်တခါန့ၣ် တၢ်လီၤဆီနၤနီၤ, ပှၤကညီတၢ်ကတိၤတဲဝဲဒၣ်လၢ နဒုၣ်ဒွဲၣ်တၢ် နန့ၢ်ဘၣ်တၢ်, တၢ်အဃိသတးဒီးန့ၣ် အမၤသးဒ်န့ၣ်မ့ၢ်နီၤ, အဝဲန့ၣ်ပှၤကညီအတၢ်ကတိၤနီၤ, နဒုၣ်ဒွဲၣ်တၢ် နန့ၢ်ဘၣ်တၢ်, အဝဲန့ၣ်နီၤ မ့ၢ်တၢ်ကတိၤလၢတဟါညါအံၤဘၣ်ဃးဒီး တၢ်အဲၣ်တၢ်ကွံအဂ့ၢ် တစဲးတမှဲး, တဲဘၣ်စၢၤပှဲၤအံၤလီၤ, ဃိးပနံးဘျဲၣ်လံ, ထဲအံၤလီၤ, လၢဂီၤတနံၤမး ကတဲဒီးတၢ်ဂ့ၢ်လၢအဂၤတမံၤ, တၢ်ဘျုးဒိၣ်မးနီၤ.